Hello, တနံၤညါအံၤဒုး ဖုကစၢၢ်ဟဲလံနီၤ, ဖုကစၢၢ်လီၤမၢ် တဘျုးသီကီး, အဃိန့ၣ် တဟါနံၤညါဒုး ဖုကစၢၢ်ကဟဲ တဲရှဲပၠးက့ၤသုတၢ်ဂ့ၢ်တၢ်ကျိၤနီၤ, ဘၣ်ဃးလၢ တၢ်ဟဲကဲထီၣ်သး တဆီဘၣ်တဆီမ့ၢ်နီၤ, အဃိန့ၣ် တၢ်ဂ့ၢ်တၢ်ကျိၤဒုး တၢ်ဂ့ၢ်တၢ်ကျိၤ ယကတဲတၢ်ဂ့ၢ်တၢ်ကျိၤလဲၤသိးလဲၣ်လဲၣ်လီၤနီၤ. အဃိန့ၣ် ယကတဲတၢ်ဂ့ၢ်တၢ်ကျိၤလဲၤသိးဒ်အံၤ ကနၣ် မ့ၢ်ကကျၢၤသးတကျၢၤသးဒုး ယတသ့ၣ်ညါဘၣ်နီၤ. အဃိန့ၣ် ယကတဲအံၤဒုး အခဲအံၤန့ၣ် ပှၤဟဲသံကွၢ်ယၤအါဂၤ, ပှၤသံကွၢ်ယၤအါဂၤဒီး ယဘၣ်တဲလီၤ. အဃိန့ၣ် နာ်က့ယကတဲ တခါတစဲးခါစဲးမ့ၢ်နီၤ, ပှၤဟဲသံကွၢ်ယၤအါဒံအါဂၤ, တြူာ်မုၣ်သရၣ်မုၣ်သရၣ်သမါသ့ၣ်တဖၣ်အါမး. အဃိန့ၣ် အဝဲသံကွၢ်ဝဲဒၣ်လၢ သု KTLA န့ၣ် မ့ၢ်အမၤသကိးတၢ်ဒီး NUG ဧါ. အဃိန့ၣ် ယအဲၣ်ဒိးရှဲပၠးက့ၤ ရှဲရှဲဖိတခါလီၤ. ပတမၤသကိးတၢ်ဒီး NUG, ပတမၤသကိးတၢ်ဒီးပှၤနီတဖုဒံးဘၣ်နီၤ. အခဲအံၤ ခုဒၣ်ဖဲပစးထီၣ်ရဲၣ်ကျဲၤ မ့ၢ်ကြၢးမၤတကြၢးမၤ ကအိၣ်ဒံးဝဲဒၣ်လၢကမံးတံာ်တၢ်ဆၢတဲာ်မ့ၢ်နီၤ, ယအဲၣ်ဒိးတဲဒ်န့ၣ်. ခဲဒုးပတမၤသကိးတၢ်ဒီးပှၤနီတဖုနီတဒူၣ်ဒံးဘၣ် လၢ ဖီၣ်လီၤစုလၢကလံၤကျါလၢသီၣ်ဂီၤကျါဒုး ဒ်သိးဒီး ပကတဲယဲလဲၣ်, ဒ်သိးဒီး KNPP မတၤ, ရခၢၣ်, အဝဲဒၣ် AA မတၤ, ဒီးအဝဲကဒုမတၤဒုး တၢ်ဆဲးကျိးဆဲးကျၢလိာ်သးအိၣ်လီၤနီၤ. သနာ်က့န့ၣ် ကအိၣ်ဒီးတၢ်လီၤတံၢ်လီၤမံဒုး တအိၣ်ဒံးဘၣ်. သနာ်က့န့ၣ် ပှၤလၢအခးပယီၤဒုး မ့ၢ်ဒၣ်ပတံၤပသကိးခဲလၢာ်လီၤ. အဃိန့ၣ် တဘၣ်နီတမံၤဘၣ်. အဃိန့ၣ် ယအဲၣ်ဒိးတဲယၤလီၤ. မ့ၢ်ဘၣ်ဃးလၢ NUG ဂီၢ်ဒုး ပကဘၣ်ခိးကွၢ်ဒံးနီၤ. ယကတဲညီတၢ်ရှဲရှဲလီၤ, ပကဘၣ်ခိးကွၢ်ဒံး အဝဲသ့ၣ်တၢ်အိၣ်သး, ဘၣ်မနုၤလဲၣ်, တၢ်လၢ NUG အပဒိၣ်န့ၣ် အဝဲကဲထီၣ်သး ဒီးတၢ်တပာ်ပနီၣ်လၢပဒိၣ်ဒံးက့ဘၣ်. ခံမံၤတမံၤန့ၣ် အဝဲဒၣ် NLD အပဒိၣ် ဒီးက့ၤဆီတလဲက့ၤအသးဆူ NUG အဃိန့ၣ် တၢ်တခါန့ၣ် ပကဘၣ် အဝဲန့ၣ်ဒုး ယကတဲရှဲတၢ်ဂ့ၢ်တၢ်ကျိၤန့ၣ် ဘၣ်ဃးလၢတၢ်ဝဲန့ၣ်လီၤ. ခဲန့ၣ် ပဖီၣ်လီၤစုမၤသကိးတၢ်တသ့ဒံးဘၣ်. နာ်က့န့ၣ် မ့ၢ်ဘၣ်ဃးလၢဒုးသကိးတၢ်ဒုး ဒ်သိးဒီး PDF မတၤဒုး ပဒုးလီၤ. ဒုးလီၤ ပူၤပီၢ်လိာ်သးလီၤ. ဘၣ်ဆၣ်သနာ်က့ မ့မ့ၢ်လၢ အဝဲသ့ၣ် ဖွဲ့စည်းပုံ အပဒိၣ်ဂီၢ်ဒုး ပနၢ်ပၢၢ်ဝဲလဲၣ်နီၤ. တၢ်တပာ်ပနီၣ်ဒီး နကလဲၤပာ်ပနီၣ်အီၤဒုး အခီပညီတအိၣ်ဘၣ်မး ယအဲၣ်ဒိးတဲ. အဃိန့ၣ် မ့ၢ် နလဲၤပာ်ပနီၣ် ပှၤလၢတၢ်ဟီၣ်ခိၣ်ဒီဖျၢၣ်တပာ်ပနီၣ်ဒံးဘၣ်တဒူၣ်ဘျီ နပာ်ပနီၣ် ဘၣ်ဝဲဆူလဲၣ်နၤနီၤ. အဲၣ်ဒိးတဲဒ်န့ၣ်ဒီး ပမၤသကိးတၢ်တသ့ဒံးက့ဘၣ်. မ့မ့ၢ်လၢ PDF ရၢဒုး အဝဲမၤသကိးတၢ်ဒီးပှၤ ဒုးသကိးတၢ်ဒုးအိၣ်လီၤမးနီၤ. လၢတၢ်လီၢ်ကိးတီၤဒဲး okay ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢ NUG န့ၣ် အလီၢ်ခံကတၢၢ်န့ၣ် ကက့ၤကဲထီၣ်သးဒ်လဲၣ်န့ၣ် ဖုကစၢၢ်ကအဲၣ်ဒိးရှဲပၠးသုရှဲရှဲဖိလီၤ. အခဲအံၤန့ၣ် အောင်ဆန်းစုကြည် န့ၣ် က့ၤအိၣ်ဘၣ်က့ၤလၢအဟံၣ်လံနီၤ. အဃိန့ၣ် ထီဘိန့ၣ်ယတဲလီၤ. ပှၤကညီဖိသ့ၣ်ပျီၢ်သုသး ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်သ့ ကၠီၣ်သးမ့ၢ်ထံ ဆိကမိၣ်တၢ်မ့ၢ်ထံဆးဆး. အခဲအံၤဒီး အောင်ဆန်းစုကြည် န့ၣ် မ့ၢ်အီၤလဲၤဖီၣ်အီၤဝံၤ မ့ၢ်အီၤလဲၤက့ၤဒုးအိၣ်ကဒါက့ၤလၢ နေအိမ်အကျယ်ချုပ် လံနီၤ. တုၤလၢမ့ၢ်အီၤလဲၤတၢ်ဒုးမ့ၢ်ရှုံးန့ၣ် ဒီးယထံၣ်ပာ်ဒီးယဆိကမိၣ်ပာ် ဒီးတၢ်ဂ့ၢ်ဟးထီၣ်ခဲအံၤန့ၣ် တဖျၢၣ်ဃီကျဲးလီၤ. ပှၤဝဲန့ၣ် မုၢ်တနံၤန့ၣ် မ့ၢ်အီၤလဲၤကထုးထီၣ်သူအီၤ, မ့ၢ်အီၤလဲၤကဘှါရှဲတၢ်ဂ့ၢ်ဝဲမ့ၢ်တန့ၢ်ဘၣ်န့ၣ် မ့ၢ်အီၤလဲၤကထုးထီၣ်သူအီၤ အဝဲကဘှါရှဲက့ၤဝဲ. မ့ၢ်ဘှါရှဲက့ၤဝဲန့ၣ် ပှၤကညီဖိန့ၣ် နးဖဲဘၣ်န့ၣ် ထီဘိန့ၣ်ယတဲလီၤ. လၢအပူၤကွံာ်ပူၤကွံာ် သုမ့ၢ်ကနၣ်ယတၢ်ကစီၣ် လၢအပူၤကွံာ်တနံၣ် ဆၢကတီၢ်န့ၣ် သုကနၢ်ဟူလီၤ. တၢ်ကမၤအသးဒီး ဒုၣ်ဒါတၢ်ကူၣ်တရံးသ့ၣ်တဖၣ်အံၤန့ၣ် ယမ့ၢ်တဲလၢတၢ်ကတိၤလၢာ်န့ၣ် အစံၣ်ယၤတပူၤဘၣ်မးနီၤ. အဝဲသ့ၣ်ကမၤတၢ်မနုၤမနုၤန့ၣ် စံၣ်ယၤတပူၤဘၣ်. ဘၣ်မတၤလဲၣ်, တၢ်လၢ မင်းအောင်လှိုင် ဒီး အောင်ဆန်းစုကြည် န့ၣ် မ့ၢ်ဒၣ်ပှၤတဂၤလီၤ. တအိၣ်ခံဂၤဘၣ်. ပှၤမၤသံ Rohingya မ့ၢ်အီၤလဲၣ် အောင်ဆန်းစုကြည် တၢ်ရဲၣ်, အာဏာသိမ်း မ့ၢ်အီၤလဲၣ်ဒီး အောင်ဆန်းစုကြည် တၢ်ရဲၣ်, သုဘၣ်သ့ၣ်ညါ, ပှၤကညီဖိန့ၣ် ကျ့ၤတက့ၢ် သုတဘၣ်ဆိကမိၣ်လၢ အောင်ဆန်းစုကြည် န့ၣ် ကကွၢ်မဲာ်ကွၢ်နါသုဒီးကဟ့ၣ်သုထံကီၢ်သဘျ့ federal democracy န့ၣ် ဆိကမိၣ်နီတစဲးတဂ့ၤ. အဝဲန့ၣ် ယအဲၣ်ဒိးတဲသုရှဲရှဲဖိလီၤ, သုတလိၣ်ဆိကမိၣ်ဘၣ်. အဝဲဒၣ်ဝံၤခံ အဝဲဒၣ်ဖဲ ပှဲၤသီလဲၣ်, ယစံးဃာ်သနာ်က့န့ၣ် တၢ်ဂ့ၢ်တၢ်ကျိၤအကလုာ်အါဘျီဒုး ယတကွဲးနီၣ်ကွဲးဃါလၢၤဘၣ် အိၣ်လၢ phone ပူၤလီၤ. အဝဲဒၣ်ယထံၣ်လၢ ပှၤဆှၢန့ၢ်ယၤ ဘၣ်ဒီးတ phone ဖဲတဖျၢၣ်ဒုးတအိၣ်ဘၣ် ပှၤဆှၢန့ၢ်ယၤ အဝဲ တၢ်ဂ့ၢ်တခါန့ၣ် ယတစံးဂၤဘၣ်ဘၣ်နၤ ဝံသးစူၤနီၤ အဝဲ KNPP ပအိၣ် အဝဲသ့ၣ်လဲၤမၤ လဲၤထံၣ်လီၤတၢၣ်ပီၣ်အိၣ်သကိးတၢ်ဂ့ၢ်လၢန့ၣ်ပၠံၤဒီး ဖဲပူၤကွံာ် ယွၤကီၢ်သီအံၤနီၤ. အဃိန့ၣ် အဝဲဒ်သိးဒီးတၢ်ကဘၣ်ဂ့ၢ်ဘၣ်ဝီအဂီၢ်န့ၣ် တီၣ်ဖျါထီၣ်ဝဲဒၣ်လၢ ပယီၤန့ၣ် ကဘၣ်ဟံး ကဘၣ်အိၣ်ဝဲဒၣ်အနယ်မြေမ့ၢ်နီၤ. အဃိန့ၣ် အဝဲဒၣ်အနယ်မြေဘၣ်ဃးလၢ ပြည်နယ် မ့ၢ် အဃိန့ၣ် ပယီၤလိၣ်ဝဲမ့ၢ်အီၤလဲၣ် တတူၢ်လိာ်နီတစဲးဘၣ်နီၤ. မ့ၢ်အီၤလဲၣ်တဂၤတကးဘၣ် ပှၤတတူၢ်လိာ်နီတဂၤဘၣ်. အဃိန့ၣ် ပှၤရဲၣ်အံၤန့ၣ် အဲၣ်ဒိးစူးကဲဝဲဒၣ် ပြည်မ အဲၣ်ဒိးအိၣ်ဆိၣ်ဝဲဒၣ် ပၢဝဲဒၣ် ပကတဲလဲၣ် ပှၤကလုာ်ရဲၣ်ခဲလၢာ်လီၤ. အဃိန့ၣ် လိၣ်လၢနလဲၤမၤ ငြိမ်းချမ်းရေး ကဲ နမၤနာ်က့ဘျုးတအိၣ်ဘၣ်နီၤ. အဃိန့ၣ် ယအဲၣ်ဒိးတဲတၢ်ဝဲန့ၣ်လီၤ. အဃိန့ၣ် မ့ၢ်အီၤလဲၣ်န့ၣ် ဃဲၣ်လီၤဘှါရှဲတၢ်ဂ့ၢ်ကီဝဲမ့ၢ်တန့ၢ်လၢၤဘၣ်န့ၣ် ကထုးထီၣ်သူဝဲဒၣ် အောင်ဆန်းစုကြည် လီၤတံၢ် သုကိၢ်နီတစဲးတဂ့ၤ. မ့ၢ်ထုးထီၣ်သူ အောင်ဆန်းစုကြည် န့ၣ် ပမ့ၢ်တချ့န့ၢ်ပှၤဘၣ်န့ၣ် အဝဲန့ၣ်ဒုး ပကဘၣ်ကဲဝဲပှၤကုၢ် အောင်ဆန်းစုကြည် ကကၠီၤထီၣ်ဒီး သတင်းစာခွဲးန့ၣ် ဝဲကၠီၤဒုလီၤ. အဃိန့ၣ် အခဲအံၤန့ၣ် ပကဘၣ်မၤတၢ်လၢအဆိလၢအချ့ ဒ်သိးပမံၤကအိၣ်ဖျါထီၣ်လၢ ဟီၣ်ခိၣ်ချၢဃံဒီဘ့ၣ်န့ၣ်, အဃိန့ၣ် ယကွၢ်တၢ်အံၤ တၢ်စဲၤခံဘၣ်ယၤကိးကပၤဒဲးလီၤ. နာ်က့တဘၣ်နီတမံၤဘၣ်နီၤ. အဃိန့ၣ် တၢ်လၢကစၢ်ယွၤန့ၣ် မၤတၢ်လၢအကတီၢ်ဒၣ်ဝဲလီၤ. ထီဘိန့ၣ်ယတဲလီၤ. ကစၢ်ယွၤန့ၣ်မၤတၢ်လၢအကတီၢ်လီၤ. အဝဲအဃိန့ၣ် အဃိန့ၣ်ဖဲန့ၣ်န့ၣ် ယအဲၣ်ဒိးတဲဒ်လီၤ. အဝဲတၢ်ဂ့ၢ်လဲၤလၢခံထံၣ်တထံၣ် လၢ ယကတဲတၢ်ဂ့ၢ်ခံထံၣ်တထံၣ်န့ၣ် အဝဲဒၣ် KNU နီၤ, KNU န့ၣ် အဝဲဒၣ် KNU ဖဲဘၣ်န့ၣ်န့ၣ် ယထံၣ်ဝဲတၢ်ဂီၤနီၤ, ယကဒုးနဲၣ်သုလၢတၢ်ဂီၤတစဲးဝဲနၤ, အဝဲဒၣ် ယကဒုးနဲၣ်သုလၢတၢ်ဂီၤတစဲး, ဘၣ်ဃးလၢ KNU အဟ့ၣ်ဝဲတၢ်သိၣ်လိဖဲလါမၤဂီၤတဘ့ၣ်နီၤ, ဟ့ၣ်ဝဲတၢ်သိၣ်လိဖဲလါမၤဂီၤတဘ့ၣ် စးထီၣ်ဖဲယဲၢ်သီတုၤလၢအသီ30နီၤ, ယဲၢ်သီမ့ၢ်ခံသီလဲၣ်, လၢဘၣ်အံၤတကွဲးနီၣ်ဘၣ်, မ့ၢ်ယဖးကွၢ်န့ၣ် မ့တမ့ၢ်ယဲၢ်သီဒီးခံသီလီၤ. အဃိန့ၣ် အဝဲကၠီဒုန့ၣ် အဝဲသ့ၣ်ဟ့ၣ်ဝဲတၢ်သိၣ်လိနီၤ, အသ့ၣ်ဝဲဟ့ၣ်ဝဲတၢ်သိၣ်လိန့ၣ် ပှၤတဒူၣ်အံၤန့ၣ် လၢယထံၣ်ယသ့ၣ်ညါ ယကွၢ်ယသ့ၣ်ညါန့ၣ် ဃၣ်ဃၢၤဒီးယသ့ၣ်ညါနီၤ, နာ်က့ဖဲဘၣ်န့ၣ် အပၢ် ထဲအရာရှိလဲလဲလီၤမ့ၢ်နီၤ, အဝဲဒၣ်ယကိးမံၤတဘၣ်ဘၣ်. ယသ့ၣ်ညါဝဲသရၣ်မုၣ်ဒါဒါတဂၤ ကွဲၤထူဝ့တဂၤ စီၤဆၢပှဲၤတဂၤ တၤဒိၣ်မူတဂၤ ဝံၤဒီးဒီး ဝဲၤလီၢ်ခိၣ်သ့ၣ် တရားသူကြီး သရၣ်မုၣ်တဂၤလၢယသးပ့ၤနီၣ်က့ၤမံၤ ဝံၤဒီးစီၤလါထိ ဝံၤဒီးစီၤကပ့ၤနီၤ, ပှၤတဒူၣ်အံၤန့ၣ် အဝဲပှၤတဒူၣ်အံၤ ဖုကပျၣ်ဒု ပှၤတဒူၣ်အံၤ ပှၤတဒူၣ်အံၤလီၤ. ပှၤတဒူၣ်အံၤအဃိန့ၣ် ပှၤတဒူၣ်ဂီၢ်န့ၣ် တၢ်သုကွၢ်တဖျါဝဲနၤနီၤ, ပှၤတဒူၣ်အံၤ ပှၤတဒူၣ်အံၤ အဝဲဒၣ် အဝ အဝဲအံၤ သရၣ်မုၣ်ဒါဒါမတၤ ကွဲးထူဝ့မတၤနီၤ အဝဲဒၣ် အဃိန့ၣ် အဝဲသ့ၣ်ထီၣ်ဝဲ ကိးဝဲဒၣ်တၢ်မၤလိနီၤ ကိးဝဲတၢ်မၤလိန့ၣ် ဘၣ်ဆၣ်န့ၣ် ကွၢ်ကးနၤ အဝဲသ့ၣ်ကိးတၢ်မၤလိအံၤ မ့ၢ်ဟ့ၣ်ဝဲဒၣ် တၢ်ပၢဆှၢရဲၣ်ကျဲၤ တၢ်မၤဂ့ၤထီၣ်ဂ့ၤ ကံၢ်စီပၢဆှၢရဲၣ်ကျဲၤ အဝဲ တၢ်သ့ၣ်တဖၣ်ဒီး ကိးဝဲသုးက့ကိးဘ့ၣ်ဒဲး အဝဲသ့ၣ်ကိးလီၤဆီဝဲဒၣ်တီၤဘဲ သုးက့နွံ ဃု လွံၢ်မး သုးက့သၢဘ့ၣ်လီၤ. မ့ၢ်ဘၣ်ဃးလၢ သုးက့လၢဝဲကၠီဒုန့ၣ် အဝဲသ့ၣ်ပာ်ပတုာ်ဝဲခဲလၢာ်လီၤ. ပာ်ပတုာ်ဝဲတကိးဝဲလၢၤဘၣ်. အဃိန့ၣ် လၢသုးက့ယဲၢ် သုးက့သၢ သုးက့ခံ သုးက့တၢ တကိးဝဲဘၣ်. အဃိန့ၣ် ပှၤတကျါအံၤန့ၣ် နက့ၤသိသးဝးက့ၤန့ၣ် အဝဲသ့ၣ်န့ၣ် တီၢ်သဲၣ်ဖးတၢ်တဆီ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 နီၤ. အတၢ်တီၢ်သဲၣ်ဖးအံၤ ဖျါတြၢၢ်ကလာ်လီၤ. ဖိသ့ၣ်လံၤသ့ၣ်အဃိန့ၣ် ယအဲၣ်ဒိးတဲဒုး တၢ်တီၢ်သဲၣ်ဖးဖျါတြၢၢ်ကလာ်လီၤ. ပှၤတစှၤဝဲအံၤဒုး ကမၤဟးဂီၤတၢ်ဒုးလီၤတံၢ်လီၤ. လီၤတံၢ် အဃိန့ၣ် ပတမၢအလီၢ်တအိၣ်ဘၣ်. အဃိန့ၣ် ပဘၣ်ပျီၢ်ပသး. အဃိန့ၣ် အဝဲသ့ၣ်ထီၣ်တၢ်မၤလိမၤဟးဂီၤ ဒီး ပှၤလၢယကိးထီၣ်ဝဲကၠီဒုန့ၣ် ဟ့ၣ်အါထီၣ်က့ၤဝဲဒၣ် ဘၣ်ဃးလၢတၢ်ပၢဆှၢရဲၣ်ကျဲၤအကံၢ်စီမးနီၤ. တၢ်ပၢဆှၢရဲၣ်ကျဲၤအကံၢ်စီ အနီၢ်ကီၢ်န့ၣ် အုပ်ချုပ်ရေး ပညာရေး အဝဲဒၣ် ဒ်သိးဒီး ကမြှင့်တင်ဝဲမး ခီပညီကသုးထီထီၣ်ဝဲအပတီၢ်ယါန့ၣ် ကသုးထီထီၣ်ဝဲအပတီၢ်ဒီး ကသုးထီထီၣ်ဝဲဒ်လဲၣ်ဂီၢ်ပဒွးတဘၣ်ဘၣ်. အတၢ်ဂီၢ်မ့မ့ၢ်အပတီၢ်ဃီန့ၣ် အဝဲပကွၢ်န့ၣ်ဒုးအကါကီၢ်လံ. အဃိန့ၣ် KNU NCA ယထံၣ်မးပှၤဒိလီၤ ဟဲခီမဲၣ်တၢ်တဂၤအံၤ လၢထွံၣ်ဖိတဒုလီၤဒုး ထွံၣ်သံဝဲလၢ အဝဲအဃိန့ၣ် အဝဲသ့ၣ်ကမြှင့်တင်ဝဲ ကမြှင့်တင်ဝဲဒ်လဲၣ် ကမြှင့်တင်လၢကလဲၤထံဃီလၢ မ့ၢ်အီၤလဲၤအိၣ်ဖျူကလာ်လီၤ. အဃိန့ၣ် ကၢ်သိးတဲလီၤ ပှၤတကျါအံၤန့ၣ် တစိၤလိာ်ဝဲဘၣ်. ထံၣ်ဝဲလၢအီၣ်ဆါစိကံၤ မ့ၢ်ထူၣ်ဖျဲးထီၣ်ကဒါန့ၣ် အဝဲသ့ၣ်ကန့ၢ်ဘၣ်ဝဲ democracy မတၤ တကီၢ်ကုတဂ့ၤနီၤ. အခဲအံၤန့ၣ် ပယီၤန့ၣ် လ့ၣ်တက့ၤအဝဲ တတူၢ်လိာ်ဝဲဒၣ် ပကတဲလဲၣ် ပြည်နယ် ဘၣ်. နာ်က့ကၢ်သိးဒီး ဘိၤနဂါမတၤသ့ၣ်ဒုး PDF မတၤရၢဒုး အဝဲသ့ၣ်န့ၣ် ဂုာ်ကျဲးစၢးဝဲတဲဝဲ လၢကမၤထီၣ်ဝဲ ပြည်နယ် ဘၣ်ဃးလၢအညါဒ့သန့ၣ် ပမၤ ပြည်နယ် အဝဲန့ၣ် ဒ်ယကနၣ်မုာ်လီၤတၢ်တခါန့ၣ် မ့ၢ်မၤလၢ ပြည်နယ် အီၤန့ၣ် တဂၤလၢ အုပ်ချုပ်ပိုင်ခွင့် နယ်မြေ န့ၣ် နဂုာ်ယဂုာ်လီၤ. အဃိန့ၣ် ဘၣ်ဃးလၢ federal ဒုးဝဲဒုး ပတထၢနုာ်လၢပခိၣ်နူာ်ဘၣ်. တထၢနုာ်လၢပခိၣ်နူာ် ပှၤလၢအမၤ federal တလိၣ်ဖုလီၤလၢပကျါယံၤဘၣ်. တလိၣ်မၤဟံးၡိးသးတဝၤယံၤဘၣ်. ပှၤကညီဃူတဃူကၠိၣ်နါမလဲၣ်ပူၤနီၤ. ပှၤကညီဃူတသ့ဘၣ်. ပှၤကညီအံၤ မ့ၢ်ဃူန့ၣ်ဃူလၢ အဝဲ ပှၤတဂၤန့ၣ် ယမ့ၢ်ကိးထီၣ်မံၤ ယတနီၣ်နီတဘျီဘၣ်နီၤ, အိၣ်ယနီၣ်ထီၣ်တဘျီ ယတကွဲးနီၣ်ဘၣ်ဒီး အဃိန့ၣ် လၢပှၤတဂၤလၢအမၤက့ၤဒီးအီၣ်ဆါမါန့ၣ်မး အဃိန့ၣ် ပှၤဒ်န့ၣ်တရၢန့ၣ် အခဲအံၤန့ၣ် ပှၤဒ်န့ၣ်တရၢအိၣ်အါမး သူၣ်မုာ်သးမုာ်ဒီးပယီၤ မီၤစိရိၤရၢအံၤ အတၢ်ပၢတၢ်ပြး အီၣ်ဘၣ်ဝဲညီ အီဘၣ်ဝဲညီမးနီၤ. အဃိန့ၣ် ယအဲၣ်ဒိးတဲယၤန့ၣ်လီၤ. ပှၤလၢအမၤလီၤဖးတၢ်တဆီတဆီ အမၤလီၤဖးသးဒီးပှၤအဂၤတဆီတဆီဒၣ်အံၤ အခဲအံၤ သုးက့ယဲၢ်တကပၤန့ၣ် ကဲထီၣ်ဝဲ ဒ်သိးဘၣ်ဃးလၢ တောင်ပိုင်း နီၤ, KNU မြောက်ပိုင်း တောင်ပိုင်း န့ၣ် အိၣ်ထီၣ်ဖဲ အဝဲဖုမုၢ်တူဒီးကွဲၤထူဝ့အစိၤအံၤ အဃိန့ၣ်ပျီၢ်သုသး ယအဲၣ်ဒိးတဲ အဃိန့ၣ်လၢခံလၢပျၢၤ လၢဖုဘိးမၠးစိၤ လၢဖုဘၣ်သ့ၣ်မတၤစိၤ လၢ မတၤဒုမတၤဒု လၢဖုတၢ်မျၢ်ဘီစိၤ ပတထံၣ်နီတဘျီ ပတနၢ်ဟူနီတဘျီဘၣ်. အဝဲအိၣ်ထီၣ်လၢ KNU တောင်ပိုင်း မြောက်ပိုင်း ပတနၢ်ဟူလၢပနၢ်ပူၤနီတဘျီ. အခဲအံၤန့ၣ် အိၣ်ထီၣ်ဝဲတကးဘၣ်န့ၣ် မၤဖျါထီၣ်ဝဲမိၢ်လံၤမိၢ်ပှၢ် နီၢ်အံၤ ဒူပျၤယၤကီၢ်ရ့ၣ် ဘျံးဒဝဲၢ်ကီၢ်ရ့ၣ် ဖးအါကီၢ်ရ့ၣ် ကီၢ်ရ့ၣ်သၢဘ့ၣ်လီၤအံၤ အဝဲသ့ၣ်ထီၣ်တၢ်မၤလိ ဟ့ၣ်အါထီၣ်ဝဲဒၣ် တၢ်ပၢတၢ်ပြး ကဒုးထီထီၣ်ဝဲတၢ်ပၢတၢ်ပြးအတီၤပတီၢ်, ပှၤလၢယကိးထီၣ်မံၤမုၢ်ကၢတကျးန့ၣ်, ဒီးပှၤသးစၢ် နာ်က့အဒိလီၤတၢ်ဂီၤန့ၣ် အဂၤ 30 ဒုတပှဲၤဘၣ်ယၤဘၣ်, တဲဝဲဃီအဂၤ 30 မ့ၢ်နီၤ, အဃိန့ၣ်တဘၣ်နီတမံၤဘၣ်, ပှဲၤဂ့ၤတပှဲၤဂ့ၤ, ပအိၣ်ကဒါက့တလိၣ်ဘၣ် ပဝဲဒၣ်ပပာ်လၢပှၤတဖံးတကီၤလီၤထံၣ်ညါအံၤ, တခဲဘၣ်, ယအဲၣ်ဒိးတဲယၤန့ၣ်လီၤ, ဝံၤ ယသးအိၣ်တဲက့ၤ ပှၤလၢ interview ပှၤသူၣ်က့သးပှၢ်တရၢနီၤ, အခဲအံၤထံၣ်လၢပှၤလဲၤ interview ဝဲကၠီၤဒုတဂၤ ယကွၢ်တသ့ဘၣ်မတဂၤလဲၣ်, အဃိန့ၣ် ယကွၢ်တသ့ဘၣ်ဒီး ယကိးမံၤတဘၣ်ယၤဘၣ်, လဲၤ interview ဝဲဒၣ် ပဖုကဒိမ့ၢ်နီၤ, လဲၤ interview ဝဲပဖုကဒိန့ၣ် ယကဒုးကနၣ်သုဖုကဒိတၢ်ကတိၤ, ပှၤဆှၢန့ၢ်ယၤအဂၤဘ့ၣ်အါမး, အဃိန့ၣ် ပှၤဆှၢန့ၢ်ယၤအဂၤဘ့ၣ်အါမးအဃိန့ၣ် ဝဲကၠီၤဒုလီၤ. အဃိန့ၣ် ပကရှဲပၠးလိာ်သးကဲး အခဲန့ၣ် ယကဒုးကနၣ်သု, ယကဒုးကနၣ်သုန့ၣ် သုကနၣ်ကွၢ်နီၤ, ပံးဒၣ်လဲာ် ဝဲကၠီၤဒု ယကဒုးကနၣ်သုတၢ်ကတိၤဝဲအံၤန့ၣ် ပှၤလဲၤ interview တၢ်တဂၤဃီဒု နာ်က့ဃီဒု ယဒွးတဘၣ်ဘၣ်, ယတထံၣ်မဲာ်ဘၣ်ဒီး ယမ့ၢ်ကနၣ်လၢအကလုၢ်အီၤ ဘိၣ်ကလီၤဂၤတလီၤဂၤဒီး ယမ့ၢ်ကိးဒီးအမံၤဒီး ကကမၣ်ဒီး အဃိန့ၣ် ယတကိးဘၣ်တထံၣ်မဲာ်ဘၣ်, ယကဒုးကနၣ်သု ပကတဲလဲၣ် လူၤဘါဝၤဘျီန့ၣ် ပ selfish ဘၣ်, လၢပယီၤမၤန့ၢ်တၢ်သဘျ့ဝံၤလီၢ်ခံန့ၣ် မ့ၢ်ပဒၢး ပမၤလဲၤလိာ်မ့ၢ်ဧါ, စးထီၣ်လၢကီၢ်ပယီၤမၤန့ၢ်တၢ်သဘျ့ဝံၤအလီၢ်ခံန့ၣ် ပှၤကညီနာ်က့သ့ၣ်န့ၣ် အကတဲာ်ကတီၤသးလၢကသူၣ်ထီၣ်လီၤဆီသး နာ်က့သ့ၣ်န့ၣ် ပဒၢး ပမၤ ပသံ ပကဲထီၣ်ဘုၣ်ကမဲဖိဃဲ ပမၤတၢ်မုာ်တၢ်ခုၣ် ပလဲၤထံၣ်လိာ်သး ယဲၢ်ဘျီဃုဘျီပမၤ နာ်က့န့ၣ် အဝဲန့ၣ် မ့တမ့ၢ်လၢတၢ်ဒုးတၢ်ယၤ ပကညီ တၢ်ဒုးတၢ်ယၤတၢ်စုကဝဲၤကဲထီၣ်ဘၣ်န့ၣ် နမ့ၢ်မုာ်န့ၢ်ဖိဃဲလၢတၢ်ဒုးတၢ်ယၤတအိၣ်ထီၣ်ဘၣ် တၢ်စုကဝဲၤလၢအကဲထီၣ်ခဲအံၤန့ၣ် ဖု စုတကပၤန့ၣ် ပတဲတသီၣ်ဘၣ် တၢ်ဖိန့ၣ် နီၣ်ထီၣ်ဂဲၤကီၢ်ခိၣ်ပှၤအိၣ်ယံၤတၢ်န့ၣ် သုတန့ၢ်မၤကၢ်လၢတၢ်ဖိန့ၣ် ကလဲၤဝဲ democracy လၢအတကျဲ နဝဲခါန့ၣ်ကီး ဘူၣ်တၢ်ဟဲကညီ အခါအံၤဆါမး အခါအံၤဆါမးဘူၣ်တၢ်လီၤနၤ သံတစှၤလံဘၣ် အဲၣ်ဒိးသံဒံးဧါ အဲၣ်ဒိးအဝဲဒၣ် ဒုးအိၣ်ဖျဲၣ် ပကညီအမုၣ် အဝဲဒၣ်မုၣ်ကမဲဖိဃဲဒံးဧါ အိၣ်ထဲယဆါ မုၣ်ကမဲဖိဃဲလၢအိၣ်သီၣ်န့ၣ် နဒုးမ့ၢ်ဝဲနလဲၤလၢန့ၣ် နအီၣ်ဘၣ်ကိၣ်ဒံး ဖိဃဲလၢအိၣ်ဖဲအံၤ ဟဲက့ၤဖဲဒီး မုၣ်ကမဲလၢအိၣ်ဖဲအံၤန့ၣ် အဝၤသံ လၢတၢ်ဒုးတၢ်ယၤပူၤ အိၣ်တီၢ်က့ၤဒီးဖိခံဂၤသၢဂၤ ပှၤဝဲ ပှၤဝၤအိၣ် ဖိလၢန့ၣ်အီၣ်ဘၣ်ကိၣ် တၢ်နာ်သံအံၤ တဆၢကနၣ် အကလုၢ်ဒိၣ်ဒိၣ်ဘၣ်နီၤ ယအဲၣ်ဒိးတဲဒ်အံၤလီၤ. ပှၤ interview တၢ်တဂၤဒီးပှၤပျုၢ်, ပှၤရှဲက့ၤတၢ်တဂၤဒီးပှၤဟးဂီၤနီၤ, ပှၤပျုၢ်ဒီးပှၤဟးဂီၤတိလိာ်သး နမၤတဘၣ်ဘၣ်. အဃိန့ၣ် ကနၣ်မ့ၢ်မုာ်ဒီးကနၣ် ကနၣ်မ့ၢ်တမုာ်ဘၣ်ဒီးဝံၤလီၤ. ယကတဲရှဲရှဲလီၤ. ကီၢ်ခိၣ်စီၤဘးအူကၠံ ဂဲၤလီၤ တၢ်ဂဲၤလီၤနီၤ ဖုကဒိ နသးပှၢ်နကသံလီၤ နနံၣ်78 79 အဃိန့ၣ် တကြၢးနဘၣ်တဲနါစိၤလၢတၢ်ယါန့ၣ်ဘၣ်. ပှၤလဲၤ interview နၤဘူၣ်ဒံးတခါန့ၣ် ပှၤတခါန့ၣ် ပှၤဖးဟးဂီၤန့ၢ်နၤဒိၣ်မး, ဒီးပှၤသူအီၤန့ၢ်နၤတရၢအံၤန့ၣ် ပှၤဟးဂီၤသံလီၤ. ယအဲၣ်ဒိးတဲရှဲရှဲလီၤ. ကီၢ်ခိၣ်စီၤဘးအူကၠံဂဲၤလီၤဝဲလၢ1947 ကဂဲၤလီၤဝဲလၢပျဲၢ်စီၤဖီခိၣ် ထီဘိန့ၣ်ယတဲလီၤ သုတနၢ်ဟူယၤ ကဂဲၤလီၤဝဲလၢပျဲၢ်စီၤဖီခိၣ် ဘၣ်ဂဲၤသွေးတစဲးမးမကၢ်ယၤပူၤ ကယတဲပံၤယၤ ကယၣ်ကိၤယၣ်ယၤမဲာ် အမၤဝဲန့ၢ်ဧါ မၤဝဲတန့ၢ်ဘၣ် အူနူၣ်တတူၢ်လိာ်ဘၣ် တတူၢ်လိာ်ဘၣ် ကဲထီၣ်တၢ်စုကဝဲၤတၢ်ဒုးန့ၣ် ပှၤထီၣ်သ့က့ၤ အ့စ့ အဝဲကၠီဒုန့ၣ် အ့စ့လီၢ်ခၢၣ်သး အဝဲကၠီဒုန့ၣ် ဆိကမိၣ်က့ၢ်သု ပသးပှၢ်ထဲအံၤ ပပၢတၢ်ပြးတၢ် မ့ၢ်ပပၢတၢ်ပြးတၢ်လၢပကစၢ်ဂီၢ် ပပၢတၢ်ပြးတၢ်လၢ ပပှၤကလုာ်ဂီၢ် ပပၢတၢ်ပြးတၢ်လၢ အဝဲ မတၤဒုဂီၢ်လဲၣ် ယအဲၣ်ဒိးတဲ ယအဲၣ်ဒိးသံကွၢ် အဃိန့ၣ် တၢ်ခဲလၢာ်ခဲဆ့န့ၣ် ပကဘၣ်ထိၣ်သတြီၤက့ၤတၢ် အအံၤဒီး လဲၤသံကွၢ်တၢ်တရၢဒီး တကျၢၤထံရူၢ်ကီၢ်သဲး ဖြေရှင်းတၢ်တဂၤဒီး တကျၢၤထံရူၢ်ကီၢ်သဲး သုတကျၢၤနီတဂၤလၢၤဒီး တကြၢးလၢသုပာ်ဖျါထီၣ်သုသးလၢ social media ပူၤကန့ၣ်ဘၣ်မး ယအဲၣ်ဒိးတဲ ယကနၣ်တၢ်ယါ ယပှံၢ်ထီၣ်တၢ်ရၤရဲလီၤ. အဃိန့ၣ် သုမ့ၢ်တကျၢၤသံတၢ်နီတမံၤဘၣ်န့ၣ် သုတဘၣ်နုာ်လီၤ ဆှၢဖဲးသုပှၤကလုာ်တဘၢညါဘၣ်. အဃိန့ၣ် သုနုာ်လီၤလၢကီၢ်မ့ၣ်အပူၤန့ၣ် အဝဲန့ၣ်လ့ၤတက့ၤတူၢ်လိာ်တသ့ဘၣ်နီၤ. အဝဲကွၢ်ဖုကစၢၢ်မဲာ်မ့ၢ်ထံ, ဖုကစၢၢ်တပျဲသုကျဲဘၣ်နီၤ. အဃိန့ၣ် သုမ့ၢ်အဲၣ်ဒိးမၤတၢ်လၢသုပှၤကလုာ်အဂီၢ်န့ၣ် မၤတၢ်ဖျိဖျိဖျါဖျါ မၤတၢ်တီတီလိၤလိၤ မၤက့ၣ်မၤကူၣ်တၢ်တဂ့ၤ. အအံၤန့ၣ် ပှၤလၢအသူအီၤဝဲဒၣ် အဝဲ ဖုမူတူတရၢနာ်က့န့ၣ် ပသ့ၣ်ညါလီၤ. ဖုမူတူန့ၣ် ဟ့ၣ်ဝဲ power ဟ့ၣ်ဝဲ power ဘျီဒီး အဝဲသ့ၣ်န့ၣ် ပၢဆှၢရဲၣ်ကျဲၤဒၣ်တၢ်လၢအဝဲကၠီဒုန့ၣ် ဖုမူတူန့ၣ်တကျၢၤလၢၤဘၣ်န့ၣ် သ့ၣ်ညါဝဲ. နတဲဒၣ်အဖျၢၣ်တဆံမးကနၣ် နတၢ်ပီသ့တဖျၢၣ်လီၤန့ၣ် နကလဲၤသူအီၤယါလဲၣ်ဃီလဲၣ်. ပသ့ၣ်ညါတၢ်ဃီ သုတၢ်ရဲၣ်တၢ်ကျဲၤ ပှၤမၤတၢ်ဝဲအံၤန့ၣ် ကွဲၤထူဝ့မၤဝံၤမၤကဲဒၣ်တဂၤဃီလီၤန့ၣ် ပသ့ၣ်ညါ ကွဲၤထူဝ့တၤဒိၣ်မူဒီးမၤဝံၤမၤကဲဒၣ်တဂၤဃီလီၤန့ၣ် ပသ့ၣ်ညါ. အဃိန့ၣ် ဖဲကျါန့ၣ် လီၤထွံလီၤယွၤဃုာ်ဒီးဖုကၠီနံၤနၤခဲလၢာ်. အဃိန့ၣ် ယကတဲသုရှဲရှဲလီၤ ဖုကၠီနံၤ ဆှၢတၢ်ကစီၣ်လၢစဲလွံၢ်နဲနဲန့ၣ် စဲလွံၢ်နဲနဲ ဟဲကတဲဘၣ်က့ၤယၤ တဲဝဲဒၣ်တဲဘၣ်ဖုကစၢၢ်န့ၣ် မၤကယီကယီ မုၢ်တနံၤန့ၣ် ကဲထီၣ် ပမ့ၢ်တၢ်တမံၤဃီလီၤ. မ့ၢ် မုၢ်တနံၤတမ့ၢ်ဘၣ် ကဘၣ်မၤခဲအံၤလီၤ. ဒုၣ်ဒါန့ၣ် အခဲအံၤလီၤဘၣ်ဃ့ၢ်က့ၤ, ပကဘၣ်မၤတုၤလၢ ပပှၤကလုာ်န့ၣ် အိၣ်ဖျါထီၣ် တဲာ်တဲာ်ဖျုဖျု, ပကဘၣ်ဆီလီၤပ တၢ်စံၣ်ညီၣ်ပၢလီၤသး ပကဘၣ်ဟံးန့ၢ်က့ၤ အဟီၣ်ကဝီၤတၢ်ဒိၣ်စိ, ယအဲၣ်ဒိးတဲရှဲရှဲလီၤ. ပကဘၣ်မၤန့ၢ်က့ၤဟီၣ်ကဝီၤတၢ်ဒိၣ်စိ, ပကဘၣ်မၤဖျါထီၣ်ပမံၤပသၣ်, ပကဘၣ်မၤဟူထီၣ်သါလီၤပမံၤပသၣ်ဒီးထဲန့ၣ်မးဒီး မ့ၢ်အီၤလဲၣ်န့ၣ် အမ့ၢ်ထုးထီၣ်သူက့ၤ အီၣ်ဆါစိၣ်ကံၤနာ်က့န့ၣ် အီၣ်ဆါစိၣ်ကံၤန့ၣ် အတဟီၣ်သုတအိၣ်လၢၤတဂ့ၤန့ၣ် ပကဘၣ်ဘျီတဲာ်တၢ်ခိၣ်ဝဲန့ၣ်န့ၣ် ယအဲၣ်ဒိးတဲတၢ်ရှဲရှဲဖိဒ်န့ၣ်လီၤ. အဃိန့ၣ် ယဒီး ဟးနၢ်ကၠိသံလၢၤဘၣ်န့ၣ် တကွဲးလ့တကွဲးလ့န့ၣ် တကွဲးလ့တကွဲး, ဝါသံစဖ့ၣ်တၢ်န့ၣ် က့ၤလီၤက့ၤလီၤ ဟးဒိဒီးတၢ်ဂီၤ လၢဝဲကၠီဒုန့ၣ် တဲလၢပှၤဆါအီၣ်ကျိချံပှၤသၣ်ဝံၤဒီး ပှၤတီၢ်ထီၣ်လၢ ယတဲဒီး တၢ်ကတိၤထီၣ်အံၤဒီး ယတဲမၤနီတဖျၢၣ်ဒီး အကဲထီၣ်သးသ့ဒ်လဲၣ်. သုဟးမၤဟးဂီၤတၢ် သုဟးထုးဖျါထီၣ်ပှၤ information တၢ်လၢတကြၢးမၤသုမၤ တၢ်လၢတကြၢးလဲၤသုလဲၤ တၢ်လၢတကြၢး ဒုးသ့ၣ်ညါဒုၣ်ဒါဘၣ်န့ၣ် သုဒုးသ့ၣ်ညါဒုၣ်ဒါအဃိန့ၣ် သုမၤတၢ်အံၤ တမ့ၢ်သုမၤတၢ်လၢသုပှၤကလုာ်အဂီၢ်ဘၣ် သုမၤတၢ်လၢဒုၣ်ဒါအဂီၢ်ခဲလၢာ် ပျီပျီရှဲရှဲန့ၣ် သုတသ့ၣ်ညါလီၤ သုယံာ်သုဆ့ဒီး မ့ၢ်သုကဲတရံးဆၣ် သုကဲပှၤကညီဧါ, သုမ့ၢ်ကဲပှၤကညီန့ၣ် သုမၤနၢ်ကၠိတၢ်ယါန့ၣ် တဘူၣ်ဘၣ် ယဆိကမိၣ်န့ၣ်, ခီဖျိလၢသုကဲတရံးဆၣ်အဃိန့ၣ် ဖုကစၢၢ်အဲၣ်ဒိးတဲသုရှဲရှဲလီၤ. အဃိန့ၣ် ယတဲရှဲရှဲလီၤ ကွဲၤထူဝ့ နမၤသံပှၤ 48 ဂၤလၢ ဘျံးဒဝဲၢ်ကီၢ်ရ့ၣ် နတဲလၢယွၤသုးမုၢ်ဒိၣ်ပှၤထီဒါနၤတရၢန့ၣ် ပျီၢ်နသး, ပှၤၡူၢ်ပှၤမ့ၢ်ဟဲဆဲးကျိးယၤအိၣ်အါလံ. အဝဲန့ၣ် ယအဲၣ်ဒိးတဲနၤရှဲရှဲလီၤ. နမၤဟးဂီၤပှၤ အထံအကီၢ်အဒူအသဝီတကးဒီး မၤဟးဂီၤနမၤသံဃုာ်ဒီးပှၤကစၢ်န့ၣ်, တၢ်ဝဲန့ၣ်ပျီၢ်နသး, ပှၤကမၤနၤ, တလိၣ်လၢဖုကစၢၢ်ကဘၣ်မၤသုဘၣ်. သုလၢာ်ဒီးသုကစၢ်န့ၣ် ကအ့ၣ်က့ၤသုဒီးသုကသံလီၤ. အဝဲန့ၣ်ရှဲရှဲလီၤ ယအဲၣ်ဒိးတဲ, ယဆိကမိၣ်သးယတဲဃုာ်တၢ်တမုာ်ဘၣ်, ယတဲလၢၤတၢ်ဘၣ်ယ့လံ, ဆိကမိၣ်တဲဃုာ်တမုာ်လီၤ ပှၤနာ်သံသ့ၣ်ကၢ်သိးဒီးသုရဲၣ်အံၤ, ယတအဲၣ်ဒိးတဲတၢ်ဘၣ်. ဘၣ်ဆၣ်န့ၣ် ယဘၣ်တဲနၤ, တတဲဘၣ်တဝံၤဒီး, သီၣ်ထီၣ်တလိၤကျဲနီတဂၤ, ဟူးထီၣ်တလိၤပူၤနီတထံၣ်ဒီး, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် တၢ်လၢယၤအံၤ တအဲၣ်ဒိးတဲတၢ်တမ့ၢ်တၢ်နီတဘၣ်, ယမ့ၢ်တဲတၢ်န့ၣ် ယသးပှံၤထီၣ်တၢ်ထံဃီလီၤ. အဃိန့ၣ်ဒီး တကြၢးက့ၤဘၣ်, ပသးပှၢ်ထဲဒီး ပတဲထီၣ်တၢ်လၢဒီသၣ်မီဟၣ်ဒီးတဂ့ၤဘၣ်န့ၣ် ပသ့ၣ်ညါ ဘၣ်ဆၣ်သနာ်က့န့ၣ် တဂ့ၤဘၣ်နာ်က့ဘၣ်တဲဒီး, ထံဒီသၣ်မီဟၣ်လံမးန့ၣ် ပှၤတကနၣ်အံၤဒီး အဃိန့ၣ် ဘၣ်ဒီး စုနၢမ့ၢ်က့ၣ်လီၤ ပှၤခိၣ်သၣ်ဃံ ပှၤခိၣ်နူာ်မ့ၢ်ပြါမးလီၤ ပှၤကကနၣ်. အဃိန့ၣ် မၤတဘၣ်က့ၢ်လဲၣ်နၤ တၢ်တခါအံၤ ထံၣ်ယၤက့ၤအမိၢ်ဖးတဘၣ်လၢၤဒီး ပှၤကညီဖိတကလုာ်အံၤ အဲၣ်ဒိးမၤညီတၢ်ကၢ်သိးဒီး မတၤလဲၣ်, လၢညါစးဖိသ့ဧါ, ပှၤတဂၤန့ၣ် ယမ့ၢ်ကိးထီၣ်မံၤဘျီယတနီၣ်ဘၣ်, စးဖိသ့သ့ဘၣ်ဒီး မ့ၢ်မ့ၢ်မ့ၢ် စးဖိသ့နီၤ, စးဖိသ့ အဲကလံးဟဲက့ၤကဒါ အဲကလံးကဟ့ၣ်က့ၤအီၤထံကီၢ်, အဝဲပ လဲၤဘၣ်ကၠီလိာ်သးဒီး အီၣ်ဆၣ်အမါဘျီ လၢကဘီပူၤန့ၣ် တၢ်မုၢ်လၢ်သးခုဖဲမးဘျီ တဲဝဲလၢ ပတလိၣ်ပထံပကီၢ်ဘၣ် ပဝဲပှၤကညီန့ၣ် ပမၤသကိးအီၣ်သကိးဒီး ပယီၤန့ၣ်ဝံၤလီၤ ရှဲလီၤဒီးဖဲဘၣ်န့ၣ် နစးဆိးစးဒါအိၣ်လီၤဝဲတၢ်နီတမံၤဝဲလဲၣ်. အဃိန့ၣ် အခါဖဲန့ၣ် အဝဲကဲဝဲဒၣ် KNU ဥက္ကဋ္ဌ ဒီး အဃိန့ၣ် KNU အံၤန့ၣ် ဖဲဖုကစၢၢ်ကၠိကဖံးဝ့ၢ်ဖျါလီၤ. ဒုးအိၣ်ထီၣ်က့ၤလၢကီၢ်သူလ့ၤ ကီၢ်သူလ့ၤသုးမုၢ်ဒိၣ်ကီၢ်သူလ့ၤပဒိၣ်လီၤ. ဘၣ်ဃးလၢ KNU တၢ်ကရၢကရိန့ၣ်ရှဲ ဆၢတဲာ်န့ၢ်သုပြးလီၤ သုသးမ့ၢ်တလီၤပျီၤဘၣ်နာ်က့ တဘၣ်နီတမံၤဘၣ်. KNU အစၢဖှိၣ်သးတန့ၢ်ဘၣ်. စၢပြါသးယအိၣ်ဒူၣ်တစှၤလံဘၣ် အယံၤအိၣ်ထီၣ်လၢ တောင်ပိုင်း မြောက်ပိုင်း ဒီး သုထံၣ်ဧါ, လၢ KTLA သုထံၣ်ဧါ. တၢ်န့ၣ်မ့ၢ်ဒုၣ်ဒါအတၢ်ရဲၣ်တၢ်ကျဲၤဒီး ဒုၣ်ဒါအတၢ်ကူၣ်တရံးလၢအအၢအသီ, အဝဲန့ၣ်ထၢနုာ်ဝဲဒၣ်ကွဲၤထူဝ့န့ၣ်, ကွဲၤထူဝ့န့ၣ်ထီဘိန့ၣ်ယတဲလီၤ, ပှၤဝဲန့ၣ် မၤဒုၣ်ဒါတၢ်မၤ, သုထံၣ်ဧါမၤညါမး ယတဲတဲက့ၤလီၤ, အအံၤကွဲၤထူဝ့န့ၣ် ယတဲတဲက့ၤလီၤ, သုခိးကွၢ်, သုမ့ၢ်တနာ်ဖုကစၢၢ်ဘၣ်ခိးကွၢ်, တမ့ၢ်လၢအိၣ်ဝဲကဘူၣ်ဘၣ်. အိၣ်ဝဲမ့ၢ်ဘူၣ်န့ၣ် အလၢာ်ဒီးကစၢ်န့ၣ်အီၣ်က့ၤအီၤ, အလၢာ်ဒီးကစၢ်န့ၣ်ကအ့ၣ်က့ၤအီၤ, ကအိၣ်နီတစဲးတဂ့ၤ, သုထံၣ်လီၤ. ပှၤဖိ ပှၤဆွေပှၤမျိုး ဟဲတဲသကိးတၢ်ဒီးဒီဒူၣ်, မတၤတဂၤမးတစံးနာ်နၤဘၣ်. နကဲဒုၣ်ဒါနမၤသံပှၤဒီး ပှၤစံးနာ်နၤဝဲလဲၣ်. အနီၢ်ကီၢ်န့ၣ် ဝဲသ့ၣ်ဝဲန့ၣ် တဲဝဲဒၣ်လၢယိၤမၤသံ, ယိၤကၠီၣ်တဲၣ်မၤသံနီၤ. အဃိန့ၣ် ယိၤကၠီၣ်တဲၣ်နာ်က့မုၢ်တနံၤန့ၣ် မၤသံယၤ တမၤသံယၤ မတၤတဂၤဟ့ၣ်တၢ်ကလုၢ်လဲၣ်န့ၣ် မုၢ်တနံၤန့ၣ် ကဖျါထီၣ်ဒၣ်ဃီ, ကိးနီတစဲးတဂ့ၤ. လီၢ်ခံကတၢၢ်န့ၣ် တၢ်ကကျံဖးလဲၢ်ဝ့ၤဝီၤတၢ်အိၣ်လီၤ အကစၢ်အိၣ်လီၤ. ယအဲၣ်ဒိးတဲသု မၤတထံၣ်ဖုဖုပှၤတဖၣ်အံၤ ဃးဃ့ဧါ, ဘၣ်မၤဝဲဖုဒဲး, ဖုကလၤခဲလၢာ်လီၤ တဘျီညါအံၤ, နာ်က့ဖုကၠီနံၤဒုး ဆဲးကျိးယၤလံမ့ၢ်နီၤ, ဆဲးကျိးနာ်တဆဲးကျိးယၤလၢကစၢ်ဘၣ်, တဲဝဲမၤယီယီ မုၢ်တနံၤန့ၣ် ပမ့ၢ်ဒၣ် တၢ်တကူးဃီတၢ်တမံၤဃီလီၤအဃိန့ၣ် နၢ်ပၢၢ်ဘၣ်ယဲ, မ့ၢ်မၤန့ၣ်မၤချ့ချ့လီၤ, ရဲၣ်ကျဲၤချ့ချ့လီၤ, မၤ ဖးတဘဲငါတဘဲ ဖုကစၢၢ်တစဲးဘၣ်, ဖုကစၢၢ်ဝဲ ဖုကစၢၢ်တလိၣ်တၢ်ဖးတဘဲငါတဘဲဘၣ်နီၤ, ဖုကစၢၢ်လိၣ်တၢ်တဲာ်တဲာ်ဖျုးဖျုးလီၤ. အဃိန့ၣ် ပှၤဟဲကွဲးတဲဆါဖုကစၢၢ်အိၣ်ဒီဒူၣ်, အိၣ်ဒီဒူၣ်တမ့ၢ်ဘၣ် အိၣ်တဂၤခံဂၤမး ဒုးထီထီၣ်ပၠးဖုကစၢၢ်နၢၤ, တဲပၠးလၢဖုကစၢၢ်ပျုၢ်ထီၣ်တြီထီၣ်ဝံထီၣ်နါထီၣ်, တၢ်ဝံတၢ်နါဝဲအံၤ ကအီၣ်သုတဒ်န့ၣ်, ပျီသုသး, သုကွၢ်ဖုကစၢၢ်မဲာ်အံၤ, မ့ၢ်ကမှံယၤ မဲာ်ဟ့ယၤ, မဲာ်မ့ၢ်ကမှံန့ၣ်အီၣ်သုတဒ်ဘူး. အဃိန့ၣ် ယအဲၣ်ဒိးတဲသုယါန့ၣ်လီၤ. ထါညါယကပာ်ပတုာ် တၢ်ဂ့ၢ်တၢ်ကျိၤတၢ်ကစီၣ်ထဲအံၤလီၤ. ခဲအံၤအဂီၢ်န့ၣ် ယကdebateန့ၢ်သုလၢ အဝဲဒၣ် ထွံၣ်စီၤမ့ၤလိတဂၤ, ထွံၣ်စီၤမ့ၤလိဝဲအံၤ ယdebateအီၤလၢညါတဘ့ၣ်လံ. အခဲအံၤယကdebateကဒီးတဘ့ၣ်ကဒီး, ခဲအံၤအဂီၢ်ယကမၤန့ၢ်သု အနီၢ်ကီၢ်ယတအဲၣ်ဒိးတဲတၢ်ဘၣ် ယဘၣ်တဲတၢ်တလီၢ်လီၢ်တလီၢ်လီၢ် ယသးဒိၣ်ထီၣ်ဆါမး, တၢ်မၤယၤတဂၤအံၤ ယမ့ၢ်တဲတၢ်န့ၣ် အါလၢfollowလီၤ အတfollowဘၣ်အိၣ်နီတဘျီဘၣ်နီၤ. အဃိန့ၣ် အခဲအံၤန့ၣ် ယအဲၣ်ဒိးတဲဒ်လီၤ. အဃိန့ၣ် ပပှၤနာ်က့လၢဆၣ်ကဆီသုးက့နာ်က့ ဝဲၤဒၢးခိၣ် တဂီၤညါတဲသကိးတၢ်ဒီးယၤဆှၢပၠးတၢ်ဂီၤ ယတဆှၢပၠးသုဒံးဘၣ်. ယကခိးလၢတၢ်ကစီၣ်ဟးထီၣ်ဃီ, နာ်က့န့ၣ် ပှၤဒဝဲၤသးလွံၢ်ဂၤဖီၣ်န့ၢ်ဝဲဒၣ် ဖီၣ်န့ၢ်ဝဲဒီးကသံၣ်မူၤဘှီးတစှၤဘၣ်, ဖီၣ်န့ၢ်ဝဲဒီးကသံၣ်မူၤဘှီးတစှၤဘၣ် အဟးဃုသ့ၣ်ညါဝဲသ့ၣ်တၢ်လီၢ်ယံၤ ဟး ဝဲဆါကသံၣ်ယံၤ အဃိန့ၣ်ယတဲအီၤဖီၣ်ထ့သ့ဂၤဝံၤ မၢလီၤဂ့ၤ အဝဲသ့ၣ်ဝဲဒံၣ်ဖိ ဒံၣ်ဖိဝဲလၢအမိၢ်ပၢ် အမါခးယဲၢ် ကဘၣ်ဟ့ၣ်အမါခးလီၤတံၢ်လီၤဆဲး ပှၤလၢအမၤဒုၣ်ဒါတၢ်မၤဃုသ့ၣ်ညါပတၢ်အိၣ်သး အဝဲသ့ၣ်တဖၣ်အံၤန့ၣ် ပကဘၣ်ဃု ပကဘၣ်ဖီၣ်သံက့ၤအသ့ၣ်ဝဲလၢ အတၢ်အိၣ်တၢ်ဆိးဒီးအဝဲစီၤဒု မ့ၢ်မၤကမၣ်ဝဲခံဘျီတဘျီန့ၣ် အဝဲသွဲၣ်တၢ်ဝံၤခဲလၢာ်ဝံၤလီၤ. အဃိန့ၣ် ယတဲသ့ဝဲဒ်န့ၣ်လီၤ တဂီၤညါအံၤ အဃိန့ၣ်နီၤ ယအဲၣ်ဒိးတဲဃူတဲပၠးဘၣ်သု ဝံၤဒီး ယတၢ်ကပတုာ်တၢ် တဲဒီး ဝံၤဒီးယသးအိၣ်တဲဒံးတခါဒံး, အဝဲ ကွဲၤကလုာ်နီၤ, ကွဲၤကလုာ်န့ၣ် ပျီသုသး, ဒ့သုဖှံသိးသုကကိးဘၣ်, သုးက့လွံၢ်န့ၣ်, အခဲအံၤ သုးက့လွံၢ်မ့ၢ်အိၣ်ဘၣ်ဆၣ်သနာ်က့န့ၣ်, သုးက့အိၣ်ထီၣ်အသီတဘ့ၣ်လၢဆၣ်ကဆီသုးက့, လီၢ်ခံကတၢၢ်ကအိၣ်ဒံးတဘ့ၣ်ဒံး, ယကတဲသုရှဲရှဲလီၤ, ပျီသုသး, သုကွဲၤကလုာ်န့ၣ်ဒုး ကကွဲးသုကိာ်ဘိ, အဃိန့ၣ် သုကွဲးတၢ်လၢတမ့ၢ်တတီ, သုတဲလၢပှၤမၤသံကမျၢၢ်, ကမျၢၢ်မ့ၢ်ဘၣ် တၢ်န့ၣ်ပယီၤတစိၢ် ပယီၤထီၣ်လါယဒီတဂၤညါ, လဲၤလီၤဆှၢပယီၤ, ဟဲက့ၤထီၣ်န့ၣ် ပှၤဖီၣ်အဘျီတဖၣ်ဘျီလံ, ပှၤဖီၣ်အိၣ်တဘျီန့ၣ် ပှၤဒိလီၤဒီးတၢ်ဂီၤ, ပှၤစၢဂၤစုလၢလီၢ်ခံ, အဃိန့ၣ် ပှၤသိၣ်ဂ့ၤသီဂ့ၤအီၤ, လွံၢ်ဘျီယဲၢ်ဘျီတကနၣ်ဝဲဘၣ်ဘျီ, လီၢ်ခံကတၢၢ်ဘျီပှၤခးသံအီၤလၢကျဲကပၤရှဲလီၤ. နဘၣ်မၤယါန့ၣ်လီၤ. လဲၤလီၤဆှၢပယီၤနီၤ, ဖဲလဲၤလီၤခါန့ၣ်, ပှၤသုးဖိဒီးတတုၤလီၤဒံးဘၣ်တၢ်လီၤ. မ့ၢ်တုၤလီၤန့ၣ် ကပာ်ဃုာ်ဒီးပယီၤအသုးခိၣ်သုးနၢ်ဖဲဘၣ်န့ၣ်, သၢဂၤညါ လဲၤလီၤ. အဃိန့ၣ် အဝဲလဲၤလီၤဆှၢပယီၤ, ပယီၤန့ၣ် ဒီးပိာ်ခံတဂၤ ပယီၤန့ၣ်လဲၤက့ၤဒီးအမီတီပူၤ, အမီတီစဲန့ၣ်န့ၣ်, ခဲလၢာ်ပယီၤသၢဂၤမးနီၤ. အဃိန့ၣ် သုတသ့ၣ်ညါ, သုမ့ၢ်တသ့ၣ်ညါတၢ်ဂ့ၢ်လီၤတံၢ်လီၤဆဲးန့ၣ် နါစိၤကွဲးကြီလံာ်ကွဲးကြီလဲၢ် လၢသုတၢ်ကစီၣ်သန့ယါန့ၣ်တဂ့ၤ. ယကဲဖိသၣ်လီၤ နာ်က့ယမိၣ်သးယါလံ. ကၢ်လီၤနီၤ, ကတဲတၢ်ဒီးသုပှဲၤလီၤ, ဃုာ်ဒီးတၢ်ဘျုးဒိၣ်မးနၤ. ယွၤဆိၣ်ဂ့ၤသုကိးဂၤဒဲး, ပှၤလၢအနုာ်လီၤကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ, လၢတနုာ်လီၤကနၣ်ဘၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဲၣ်တၢ်တီတၢ်လိၤန့ၣ် ယအဲၣ်ဒိးလၢကစၢ်ယွၤကဆိၣ်ဂ့ၤဘၣ် ယပှၤကလုာ်ကိးဒံကိးနီၢ်ဂၤဒဲး, မ်ကစၢ်ယွၤကအိၣ်ဒီးသု တဘိယူၢ်ဃီတက့ၢ်န့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. တၢ်ဘျုးလီၤ.